1 မိၤၡ့ အဆၢဒိၣ် 14 အဆၢဖိ 1 တုၤလၢ 24. 1, ဒီးတၢ်မၤအသးလၢစံနၤအစီၤပၤ, အၤမရၤဖ့လး, အ့လးစၢ်အစီၤပၤ, အၤရယိၤ, အ့လးအစီၤပၤ ကဒါလီၤမ့ၣ်, ဒီးပှၤကလုာ်တဖၣ်အစီၤပၤ တံၤဒၤလးသ့ၣ်တဖၣ်အမုၢ်နံၤတဖၣ်န့ၣ်, 2, လၢအဝဲသ့ၣ်ဒုးလိာ်အသးဒီးစဒိၣ်အစီၤပၤဘ့ရၤ ဒီးဂမိရၤအစီၤပၤ ဘံရစၢ်, အဒမၤအစီၤပၤ ၡံနၤ, ဒီးစဘိအံးအစီၤပၤ စ့မ့ဘ့ၤ, ဒီးဘ့လး, အဝဲန့ၣ်မ့ၢ်စိၤဧါအစီၤပၤလီၤ. 3, ပှၤတဖၣ်အံၤ ဒီတံၤဒီသကိးလိာ်အသးခဲလၢာ် လၢတၢ်ပၢၢ်ခိၣ်စံဒံး, အဝဲန့ၣ်မ့ၢ်ပီၣ်လဲၣ်အံသၣ်လီၤ. 4, အဝဲသ့ၣ်မၤကဒါလီၤမ့ၣ် အတၢ် 12 နံၣ်, ဒီး 13 နံၣ်တနံၣ်န့ၣ် ဂဲၤထုးထီဒါထီၣ်အီၤလီၤ. 5, ဒီး 14 နံၣ်တနံၣ်န့ၣ် ကဒါလီၤမ့ၣ်ဟဲဝဲဒီး စီၤပၤသ့ၣ်တဖၣ်လၢအအိၣ်ဒီးအီၤ, ဒီးကျီကွံာ်ပှၤရၤဖးဖိအိၣ်လၢ အၤစတရိးကၤနယံး, ဒီးပှၤစူၤစၢ်ဖိအိၣ်လၢဟးအပူၤ, ဒီးပှၤအ့ဖိအိၣ်လၢ စၤဝ့ကၤရယၤအသံး. 6, ဒီးပှၤဃိာ်ဖိအိၣ်လၢအကစၢၢ်စ့ဧါ ပၢၢ်လၢအ့လးပရး လၢအအိၣ်လၢပှၢ်မုၢ်ကနၢအဃၢၤန့ၣ်လီၤ. 7, ဒီးဟဲက့ၤကဒါက့ၤဝဲ, ဒီးလဲၤဝဲဆူ ဟ့းမံးၡပး, အဝဲန့ၣ်မ့ၢ်ကၤဒ့းလီၤ. ဒီးကျီကွံာ်ပှၤအမၤလ့းဖိအကီၢ်ဒီဘ့ၣ်ညါ, ဒီးပှၤအမိၢ်ဖိစ့ၢ်ကီးလၢအအိၣ်အဆိးလၢ ဃၤစးစိးတၤမၤအပူၤလီၤ. 8, ဒီးစဒိၣ်အစီၤပၤ, ဒီးဂမိရၤအစီၤပၤ, ဒီးအဒမၤအစီၤပၤ, ဒီးစဘိအံးအစီၤပၤ, ဒီးဘ့လး, အဝဲန့ၣ်မ့ၢ်စိၤဧါအစီၤပၤသ့ၣ်တဖၣ်လဲၤထီၣ်ဒီးဒုးတၢ်ဒီးအီၤလၢတၢ်ပၢၢ်ခိၣ်စံဒံးလီၤ. 9, ဒုးတၢ်ဒီးအ့လးအစီၤပၤကဒါလီၤမ့ၣ်, ဒီးပှၤကလုာ်တဖၣ်အစီၤပၤ တံၤဒၤလး, ဒီးစံနၤအစီၤပၤ အၤမရၤဖ့လး, ဒီးအ့လးစၢ်အစီၤပၤ အၤရယိၤလီၤ. စီၤပၤလွံၢ်ဂၤဒုးတၢ်ဒီးယဲၢ်ဂၤလီၤ. 10, ဒီးတၢ်ပၢၢ်ခိၣ်စံဒံးပှဲၤဒီး ကျဲတံးအပူၤ, ဒီးစဒိၣ်ဒီးဂမိရၤအစီၤပၤတဖၣ်ဃ့ၢ်ဝဲ, ဒီးလီၤတဲာ်ဝဲဖဲန့ၣ်, ဒီးပှၤလၢအအိၣ်လီၤတဲာ်တဖၣ်န့ၣ် ဃ့ၢ်ဝဲဆူကစၢၢ်ကလိလီၤ. 11, ဒီးပှၤဟံးန့ၢ်စဒိၣ်ဒီးဂမိရၤအတၢ်ဖိတၢ်လံၤခဲလၢာ်, ဒီးတၢ်အီၣ်တၢ်အီခဲလၢာ်, ဒီးလဲၤတၢ်လီၤ. 12, ဒီးဟံးန့ၢ်စီၤအၤဘြၤအဖိဒိၣ်စီၤလိာ်လၢအအိၣ်လၢစဒိၣ်အပူၤ, ဒီးအတၢ်ဖိတၢ်လံၤ, ဒီးလဲၤတၢ်လီၤ. 13, ဒီးပှၤလၢအထူၣ်ဖျိတဂၤဟဲစံးဘၣ်တဲဘၣ် ပှၤဧ့ၤဘြံၤဖိစီၤအၤဘြၤလီၤ. ဒီးအဝဲဒၣ်န့ၣ်အိၣ်ဝဲဖဲမၤမရ့အသ့ထိၣ်ဖးလီၤ. ဒီးမၤမရ့မ့ၢ်ပှၤအမိၢ်ဖိ, ဒီးပုၢ်ဝဲၢ်ဒီးစီၤအ့ၡကိလး, ဒီးဒီပုၢ်ဝဲၢ်ဒီးစီၤဧၤန့ၣ်လီၤ. အဝဲသ့ၣ်တဖၣ်န့ၣ် ဒီသိၣ်ဒီးစီၤအၤဘြၤလီၤ. 14, ဒီးတုၤစီၤအၤဘြၤနၢ်ဟူလၢတၢ်ဖီၣ်န့ၢ်အဒီပုၢ်ဝဲၢ်ဒီးကတဲာ်ကတီၤပှၤလၢအသိၣ်လိအီၤလၢအအိၣ်ဖျဲၣ်လၢအဟံၣ်ပူၤ, ပှၤ 318 ဂၤ, ဒီးလူၤပိာ်အခံဆူတၢ်လီၤ. 15, ဒီးအဝဲဒၣ်ဒီးအကုၢ်အပှၤနီၤဖးလိာ်အသး, ထီဒါအီၤလၢမုၢ်နၤဒီးကျီကွံာ်အီၤ, ဒီးလူၤအီၤဆူဃိဘၤလၢအအိၣ်လၢဝ့ၢ်ဒၤမ့းစ့းအစုစ့ၣ်တခီလီၤ. 16, ဒီးဟဲက့ၤစိာ်ကဒါက့ၤတၢ်ဖိတၢ်လံၤခဲလၢာ်, ဒီးဟဲက့ၤစိာ် စ့ၢ်ကီး အဒီပုၢ်ဝဲၢ်စီၤလိာ်ဒီး အတၢ်ဖိတၢ်လံၤ ဒီးပိာ်မုၣ်ပိာ်မုၣ်စ့ၢ်ကီး ဒီးပှၤဂီၢ်မုၢ်ဂီၢ်ပၤလီၤ. 17 ဒီးလၢစီၤအၤဘြၣ်ဟဲက့ၤကဒါက့ၤလၢအကျီကွံာ် ကဒၤလအိမ့ၣ် ဒီးစီၤပၤသ့ၣ်တဖၣ်လၢအအိၣ်ဒီးအီၤအလီၢ်ခံန့ၣ်, စဒိၣ်အစီၤပၤလဲၤသဂၢၢ်ထီၣ်အီၤလၢတၢ်ဖုၣ်ခိၣ်စၣ်ဝ့အပူၤလီၤ. အဝဲန့ၣ်မ့ၢ်စီၤပၤအတၢ်ဖုၣ်ခိၣ်လီၤ. 18 ဒီးစၤလ့ၣ်အစီၤပၤ မၤလကံစဒ့း ဟဲက့ၤစိာ်ထီၣ်ကိၣ်ဒီးစပံးထံလီၤ. အဝဲန့ၣ်မ့ၢ်တၢ်ထီကတၢၢ်ကစၢ်အပှၤလုၢ်တၢ်အဒိၣ်လီၤ. 19 ဒီးဆိၣ်ဂ့ၤအီၤ, ဒီးစံးဝဲဒၣ်, စီၤအၤဘြၣ်ဘၣ်ဃးဒီးတၢ်ထီကတၢၢ်ကစၢ်လၢအအိၣ်ဒီးဟီၣ်ခိၣ်ဒီးမူခိၣ်န့ၣ်, မ်အဘၣ်တၢ်ဆိၣ်ဂ့ၤအီၤတက့ၢ်. 20 ဒီးတၢ်ထီကတၢၢ်ကစၢ်လၢအဟ့ၣ်လီၤနဒုၣ်နဒါလၢနစုပူၤန့ၣ်, မ်အဘၣ်တၢ်ဆိၣ်ဂ့ၤအီၤတက့ၢ်. ဒီးအဝဲဒၣ်ဟ့ၣ်အီၤလၢတၢ်ခဲလၢာ်ဆံဆဲၣ်ပူတပူလီၤ. 21 ဒီးစဒိၣ်အစီၤပၤစံးဘၣ်စီၤအၤဘြၣ်, ဟ့ၣ်ယၤလၢပှၤကညီဒီးဟံးန့ၢ်တၢ်ဖိတၢ်လံၤလၢနဂီၢ်ဒၣ်နဲတက့ၢ်. 22 ဒီးစီၤအၤဘြၣ်စံးဘၣ်စဒိၣ်အစီၤပၤ, ယယူၢ်ထီၣ်ယစု ဆူယွၤတၢ်ထီကတၢၢ်ကစၢ်လၢအအိၣ်ဒီးဟီၣ်ခိၣ်ဒီးမူခိၣ်န့ၣ်, 23 လၢယတဟံးန့ၢ်ဘၣ်တၢ်အိၣ်ဒီးနၤနီတမံၤ, ထဲလုၢ်တဘိ, ထဲခီၣ်ဖံးလံာ်တဘိ ယတဟံးဘၣ်. နကစံးဘၣ်ဖုး, ယဒုးထူၣ်ထီၣ်တီၤထီၣ်စီၤအၤဘြၣ်လီၤ. 24 ယကဟံးန့ၢ်ထဲတၢ်လၢပှၤဖိသၣ်ခွါတဖၣ်အီၣ်တၢ်, ဒီးပှၤလၢအလဲၤတၢ်ဒီးယၤ, စီၤယၤန့ၣ်, စီၤအ့စကိလး, ဒီးစီၤမၤမရ့အဂီၢ်လီၤ. အဝဲသ့ၣ်တဖၣ်န့ၣ် ကဟံးန့ၢ်ဒၣ်ဝဲလၢအဂီၢ်တက့ၢ်.